တၢ်တခါအံၤ Australia စ့ 5 dollar နီၤ. နကဘၣ်နၢ်ပၢၢ်ဝဲဒၣ် inflation နီၤ, နဝါသနာမ့ၢ်အိၣ်လၢ စုကျိၣ်စုစ့ ပာ်ကိးဒၣ်လၢခးဆူညါန့ၣ် နကဘၣ်နၢ်ပၢၢ်ဝဲဒၣ် inflation နီၤ. တၢ်ခါအံၤ Australia စ့ 5 dollar အံၤန့ၣ် လၢညါခါန့ၣ် ပဟဲတုၤ Australia သီသီခါန့ၣ်နီၤ, ပပှ့ၤအီၣ်ကိၣ်တခွးဒီး တၢ်ထံတခွးန့ၣ်, ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် တၢ်ထံတခွးန့ၣ် ပီၣ်ကန့ၢ်လီၤ. ခီဖျိလၢ inflation အဃိနီၤ, စ့န့ၣ် အကဲဝဲဒၣ်တၢ်ပီးတၢ်လီလီၤနီၤ. တၢ်ခါစ့နီၢ်နီၢ်တမ့ၢ်ဘၣ် ယအဲၣ်ဒိးတဲန့ၣ်မ့ၢ်နီၤ, အကဲဝဲဒၣ်တၢ်ပီးတၢ်လီတခါပသူလၢ တနံၤဂီၢ်တနံၤဂီၢ် ပကတီလဲလိာ်သး တၢ်အဂီၢ် မ့ၢ်ဧါနီၤ, ပကပှ့ၤတၢ် ပကသူတၢ်အဂီၢ် န့ၣ်မ့ၢ်နီၤ. တၢ်လၢ inflation န့ၣ် အခီပညီန့ၣ် စ့န့ၣ် ကိးနံၣ်ဒဲးန့ၣ် အလုၢ်ပှ့ၤလီၤ. ပဒိၣ်ပပှၢ်န့ၣ် ဘၣ် print ထုးထီၣ်စ့မးမးလီၤ မ့ၢ်ဧါနီၤ. အလီၤဆီဒၣ်တၢ်ဖဲ လၢ Australia န့ၣ် လၢအမဲရကၤမ့ၢ်ဂ့ၤ Australia မ့ၢ်ဂ့ၤန့ၣ် COVID-19 လီၤဆၢကတီၢ်န့ၣ် ပဒိၣ်န့ၣ်မၤဒ်လဲၣ်, ဒ်သိးလၢ စီးပွားရေးသ့ၣ်တဖၣ်န့ၣ် သုတဘၣ်ဒိ သုတပတုာ်တဂ့ၤအဂီၢ်, ဒ်သိးကဆဲးလဲၤသးကွ့ၢ်ကွ့ၢ်အဂီၢ်န့ၣ် ပဒိၣ်န့ၣ် အဝဲသ့ၣ် print ထုးထီၣ်စ့ လၢကမၤစၢၤဝဲဒၣ် စီးပွားရေးသ့ၣ်တဖၣ်အဂီၢ် မ့ၢ်ဧါနီၤ, ဒီးပှၤထံဖိကီၢ်ဖိသ့ၣ်တဖၣ်အဂီၢ်. ဖဲန့ၣ်န့ၣ် ပကထံၣ်ဘၣ်လၢစ့န့ၣ် အလုၢ်ပှ့ၤစ့ၢ်ကီးကလီလီၤ မ့ၢ်ဧါနီၤ. နကပာ်သူၣ်ပာ်သးဘၣ်နီၤ, အဒိလၢညါခါ နစ့တပီန့ၣ် နလဲၤပှ့ၤဒၣ်လၢ supermarket လၢ ဆိုင် ဖးဒိၣ်န့ၣ် န့ၢ်ဒီဒူၣ်တၢ်အီၣ်တၢ်အီသ့ၣ်မတၤဒုမတၤဒု မ့ၢ်ဧါနီၤ. ခဲခဲအံၤန့ၣ် စ့တပီန့ၣ် နပှ့ၤဒၣ်ကန့ၢ်တမံၤခံမံၤလီၤန့ၣ်. အခီပညီန့ၣ် စ့န့ၣ် အလုၢ်ပှ့ၤလီၤကွ့ၢ်ကွ့ၢ်မ့ၢ်နီၤ. နမ့ၢ်နၢ်ပၢၢ်ထီၣ်လၢ ကိးနံၣ်ဒဲးန့ၣ် စ့န့ၣ် အလုၢ်ပှ့ၤလီၤဝဲ ကယီကယီကယီလီၤန့ၣ်နီၤ. အပှ့ၤဒၣ်အစိကမီၤစှၤလီၤမ့ၢ်နီၤ, စ့န့ၣ်. နမ့ၢ်နၢ်ပၢၢ်ထီၣ်န့ၣ် နသ့ၣ်ညါလၢ နမ့ၢ်ကစူးစ့န့ၣ် နစူးစ့လၢ ကဲအဆင်မပြေပါ, နစူးစ့လၢ cash န့ၣ် နကဆူဖးဒိၣ်ညါမ့ၢ်နီၤ. နဆိကမိၣ်အီၤ ယပာ်စ့လၢဘၣ်ပူၤလီၤ, ယစ့တမၢတကလးန့ၣ် လီၤမၢ်တသ့ဘၣ် ကအိၣ်ဖဲန့ၣ်လီၤ မ့ၢ်ဧါနီၤ. ယပာ်စ့လၢခိၣ်တခၢၣ်ဖီလာ် တၢ်ဒုးန့ၣ်န့ၣ် အဝဲကအိၣ်န့ၢ်ယၤလီၢ်လီၢ်လီၤ. မ့ၢ်နစ့ဒုးကအိၣ်လီၢ်လီၢ်လီၤ, ဘၣ်ဆၣ်သနာ်က့ နစ့န့ၣ်ဆူကိးနံၣ်ဒဲးလီၤနီၤ. အဝဲခီဖျိလၢစ့န့ၣ် အလုၢ်ပှ့ၤလီၤအဃိန့ၣ် ပကတဲယသးလၢညါခါ ပဟဲတုၤသီသီခါန့ၣ်နီၤ, ဟံၣ်န့ၣ်တဖျၢၣ်န့ၣ် တကလီၢ်ခံကလီၢ်န့ၣ် လၢပဂီၢ်ဖးအါလံ မ့ၢ်ဧါနီၤ, ပပှ့ၤမးန့ၢ်ဘၣ်. ခဲခဲန့ၣ် ဟံၣ်တကလီၢ်ခံကလီၢ်န့ၣ် ဃုမးတဘၣ်လၢၤဘၣ်. ဟံၣ်န့ၣ်ကဲထီၣ်ကဒါက့ၤလၢ လွံၢ်ကလီၢ်ယဲၢ်ကလီၢ်ဆူဖီခိၣ်လဲၣ်လဲၣ်လီၤန့ၣ်နီၤ, လီၤဆီဒၣ်တၢ်ပအိၣ်လၢ Melbourne န့ၣ် နကဘၣ်ဆိကမိၣ်န့ၣ်နီၤ, စ့ခါလၢယကဆူးလၢ cash အလီၢ်န့ၣ် တၢ်ဃၣ်ဃၢၤလၢ ယပှ့ၤပာ်ဃာ် လၢခါဆူညါန့ၣ် ယမ့ၢ်ဆါန့ၣ် အလုၢ်ပှ့ၤကထီၣ်ပိာ်စ့ခံန့ၣ် ကမ့ၢ်မတၤဒ်လဲၣ်န့ၣ်နီၤ, တၢ်ပှ့ၤဟီၣ်ခိၣ် တၢ်ပှ့ၤဟံၣ်သ့ၣ်န့ၣ် အဝဲကဲဝဲဒၣ်ကျဲတဘိ, မ့တမ့ၢ်ဘၣ်ဟီဒီး ပှၤဖၢလီၤစ့လၢ share, မ့တမ့ၢ်ဘၣ်လၢ ပှၤပှ့ၤ stock market တၢ်ဒိၣ်န့ၣ် နနၢ်မ့ၢ်ပၢၢ်ဘၣ်နီၤ, နကစၢ်ဃုလ့ၣ်လၤမ့ၢ်မူနီၢ်မး အဝဲန့ၣ်န့ၣ် နပာ်စ့ဖဲန့ၣ် အဆင်ပြေဒိၣ်မးနီၤ. တၢ်မ့ၢ်သး stock market အ share ဟီဒ်န့ၣ် မ့မ့ၢ်လၢ short term ဒီး နမ့ၢ်ကလိၣ်ဘၣ်ကဒါက့ၤနစ့လၢတနံၣ်ခံနံၣ်တီၢ်ပူၤဒီး အဆင်ပြေဘၣ်နီၤ. တၢ်လၢ stock market အ share န့ၣ် ကဘၣ်မ့ၢ်လၢ long term မးနီၤ, အနံၣ် 10 20 နီၤ. အဃိန့ၣ် လၢနကစူး cash တလိၣ်အဂီၢ်န့ၣ် နမ့ၢ်ဆိကမိၣ်န့ၣ် နပှ့ၤမတၤဒုကသ့လဲၣ် လၢကစဲးမၤအါန့ၢ်နၤ တၢ်လၢအိၣ်ဒီးနၤန့ၣ်, အဒိဟီၣ်ခိၣ်နီၤ, ဟီၣ်ခိၣ်န့ၣ် နတ့ဟံၣ်တဖျၢၣ်လၢအလိၤ မ့မ့ၢ်ဟံၣ်မ့ၢ်အိၣ်ပာ်စၢၤလၢဟီၣ်ခိၣ်အလိၤန့ၣ် နဒိးငါလီၤသ့, နဆါလီၤက့ၤဒါက့ၤလၢခါဆူညါသ့, နမ့ၢ်ဆါလီၤနာ်က့ၤနီၤ ဟီၣ်ခိၣ်တခါန့ၣ် အလုၢ်အပှ့ၤန့ၣ် ကဒိၣ်ထီၣ်ပိာ်ဝဲဒၣ်စ့ခံက့ၤလီၤန့ၣ်နီၤ. မ့တမ့ၢ်ဘၣ်န့ၣ် ထူလွဲ, ထူလွဲန့ၣ် တမ့ၢ်ယတဲပသ့ဃံဃံလၤလၤ တၢ်ဖျီပသ့န့ၣ်မ့ၢ်နီၤ, တၢ်ဖျီပသ့န့ၣ် ပှၤတအဲၣ်ဒိးပှ့ၤဝဲဘၣ်မ့ၢ်နီၤ, ယအဲၣ်ဒိးတဲန့ၣ်ကဒီးထူလွဲဒီကျီၢ်သဲးတၢ်ဒိၣ်န့ၣ်မ့ၢ်နီၤ. နပ ပှ့ၤထီၣ်တၢ်မၤလိတခါခါလၢကမၤအါတၢ်သံတၢ်ဘၣ် တၢ်တဒူၣ်န့ၣ် ကမၤစၢၤနၤလၢခါဆူညါန့ၣ် နကစဲးပၢၤဃာ်တၢ်လၢအအိၣ်ဒီးနၤ, နကစဲးမၤအါထီၣ်တၢ်လၢအအိၣ်ဒီးနၤ, ဘျီန့ၣ် မ့တမ့ၢ်ဘၣ်ဟီန့ၣ် ပှၤတနီၤနီၤန့ၣ် ลงทุนလီၤလၢအ business တခါခါ လၢကစဲးမၤအါထီၣ်န့ၣ် ကစဲးတရံးဝဲဒၣ်တၢ်လၢအအိၣ်ဒီး တပာ်စုဆံၣ်ဝဲ တပာ်အုၣ်ဝဲဘၣ်အလီၢ်န့ၣ် အဝဲစဲးမၤအါထီၣ်ဝဲယဲန့ၣ်မ့ၢ်နီၤ. ဆိကမိၣ်အိးထီၣ်နမဲာ်သးချံ တၢ်ကူၣ်ကျဲလၢအအိၣ်ဒီးနၤသ့ၣ်တဖၣ်အံၤန့ၣ် ပၢၤဃာ် ဒ်သိးလၢနစဲးပၢၤဃာ်တၢ်လၢအအိၣ်ဒီးနၤကသ့အဂီၢ်ဒီး နစဲးမၤအါထီၣ်တၢ်လၢအအိၣ်ဒီးနၤကသ့အဂီၢ်, တဘၣ်လဲၤခူၣ်လီၤဘျၢတဂ့ၤနီၤ, စဲးမၤအါထီၣ်အီၤကွ့ၢ်ကွ့ၢ်, ကဲပှၤလၢအမၤအါအီၤဒၣ်နီၤ.